ဟါလၢအဂ့ၤ မုၢ်ဂၤဖါတံၢ် ဖိဒိၣ်ကၢ်လံၤ ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး, တဟါညါအံၤ ကတဲဘၣ်ဃးဝဲဒၣ်ဒီး non medical mask န့ၣ်လီၤ. Non medical mask န့ၣ်မ့ၢ်ဒၣ် mask ခါလၢပှၤတ့န့ၢ်လၢပှၤကစၢ် အဝဲဒၣ် ကဘၣ်တၢ်တ့အီၤ, ပှၤတနီၤဒ်ကနၢ်ဟူဘၣ်လံ တနီၤဒီးတနၢ်ဟူဒံးဘၣ်. အဃိသတးန့ၣ် mask ပမ့ၢ်ပှ့ၤအီၤထီၣ်ယုာ်ဒီး အဝဲန့ၣ်ဟီဒီး ကလုၢ်စ့ဒီဒူၣ်မးဘၣ်. မ့ၢ်ဃိလဲၣ် တၢ်ဝဲတဘံၣ်ယဲၢ်ပာ်ညီ mask တခါအံၤ, အဃိသတးန့ၣ် ပကစၢ်ဆၣ်န့ၣ်မ့ၢ်သံဒ်မ့ၢ်တၢ်ဂ့ၤဖးဒိၣ်တခါ, ဒီးပကစၢ်ကဆၣ်ဝဲဒၣ် mask အဂီၢ်န့ၣ် အဝဲကလိၣ်ဘၣ်ဝဲဒၣ်မတၤဒ်လဲၣ်န့ၣ်, တၢ်လၢအဝဲ require ဝဲ လၢပဒိၣ်အဝဲဒၣ် တၢ်အိၣ်ဆူၣ်အိၣ်ချ့ minister တဲလီၤဝဲန့ၣ် mask န့ၣ်ကဘၣ်ဝဲသၢကထၢ, သၢကထၢန့ၣ် အဝဲပကထံၣ်ဘၣ်ဖဲန့ၣ် အဝဲအသူဝဲန့ၣ် အသူဝဲန့ၣ်တကထၢ, န့ၣ်တကထၢလံနီၤ, အဝဲအံၤန့ၣ် အဝါန့ၣ်တကထၢ, အဝဲန့ၣ်ခံကထၢ, အသူဒီးအဝါန့ၣ်ခံကထၢန့ၣ်လီၤတံၢ်လံ. ဘၣ်ဆၣ်ဒီး လၢအကိးပူၤန့ၣ် တၢ်အိၣ်ဒံးတကထၢဒီး တၢ်ကိးတကထၢဒီး ပကွၢ်တဖျါဘၣ်မးနီၤ, နာ်က့န့ၣ် သ့ၣ်ညါလီၤတံၢ်မး, တၢ်တခါန့ၣ်အကိးဒၣ် fabric မး, fabric တခါဒီး တၢ်မိၣ်ပှၢ်လီၤကွၢ်ယသး အဝဲအမ့ၢ်အကမၤသးဒ်လဲၣ် ယတထံၣ်ဘူးဒံးဘၣ်. Fabric ဟီဒီး ပနၢ်ပၢၢ် fabric ဟီဒီး အဒိ အဝဲဒၣ် ပှၤလၢသူၣ်တၢ်ဖျးတၢ်ဒီးကသ့ၣ်ညါ fabric ဒီး ကဲဝဲဒၣ် နသူၣ်တၢ်ဖျးတၢ် နကဘၣ်သူဝဲဒၣ် fabric လၢနကပၢလီၤဝဲဒၣ်ဟီၣ်ခိၣ်ညၣ်ထံးအဂီၢ်န့ၣ် တၢ်န့ၣ်ကိးလၢ fabric ကဲ, ဘၣ်ဆၣ်ဒီး fabric တခါန့ၣ် ကၠၢ်ကၠၢ်ဖိလီၤ နကဖီၣ်ဒီးကွၢ်စးန့ၣ် ကၠၢ်ကၠၢ်ဖိလီၤအဃိသတးန့ၣ် ယတထံၣ်လၢယမဲာ်အဃိသတးန့ၣ် ယတသ့ၣ်ညါလီၤတံၢ်လၢကမၤသးဒ်အဃိသတးန့ၣ် ပှၤလၢကဆၣ် mask သ့ၣ်တဖၣ်န့ၣ် အဒိ လဲၤသံကွၢ်လၢဆဲးလၢကလဲၤပှ့ၤဝဲဒၣ် တၢ်ဆၣ် mask အလီၢ်န့ၣ် တၢ် fabric တခါန့ၣ် မၤသးလၢအိၣ် ပပှ့ၤဝဲတထံၣ် အဃိသတးန့ၣ် ကဲဘျုးဒိၣ်မးလၢ အဝဲပှၤလၢအဆၣ် mask သ့သ့ၣ်တဖၣ်န့ၣ် အဝဲ က save က့ဒီဒူၣ်မး လၢ mask န့ၣ် တဘ့ၣ်ယဲၢ်ဘၣ်မ့ၢ်ပှ့ၤန့ၣ် တမ့ၢ်တၢ်လၢညီဘၣ်. အဃိသတးန့ၣ် တၢ်ဂ့ၢ်လၢတဟါညါဟီန့ၣ် အဲၣ်ဒိးတဲဘၣ်ဘၣ်ဃးလၢ ပ mask န့ၣ် ပဆၣ်န့ၢ်သ့, ဘၣ်ဆၣ်န့ၣ် ပက require ဝဲဒၣ် ပကဘၣ်ဆၣ်သၢကထၢ, သၢကထၢ အကိးပူၤန့ၣ် ကဘၣ်အိၣ်ဒီး fabric တကထၢမးနီၤ. Okay, တၢ်ဘျုးဒိၣ်မးလၢသုကွၢ်ဘၣ်တၢ်ကစီၣ်လၢတဟါညါအံၤ, အဝဲတၢ်ကစီၣ်လၢကညီတဝၢဝ့ၢ်ရ့ကၠါနး, မုၢ်နံၤမုၢ်သီန့ၣ်မ့ၢ်ဝဲဒၣ် လါနိၣ်ဝ့ဘၢၣ်အသီ 12, 2020 န့ၣ်လီၤ. တၢ်ဘျုးဒိၣ်မး, bye bye.